မနုၤလီၤ, ကိးတယိာ်, ကိးတယိာ်, ကိးတယိာ်လၢမနုၤဆ့လီၤ, လါစ့ဖီ, လါစ့ဖီ, ဘံထူကအီကိးတယိာ်မး, လါစ့ဖီ, ကၠီလီၤ, ကၠီလီၤ, ပှၤညီဒီး, ကၠီမဒ်လဲၣ်လီၤ, ကွၢ်မုၢ်နီၢ်မုၢ်ကန့ၣ် လါစ့ဖီလဲၣ်လဲၣ်လီၤ, နတဘ့ၣ်လီၤအဲၣ်တဟးဝါကဲဒ်ဒီး, နၢ်ဒံးထူနၢ်ဒံးက့ဟီ, အကစၢ်ဒီးလီၤအဲၣ်က့ၤ, ကစၢ်လီၤအဲၣ်က့ၤ, နတဘ့ၣ်လီၤအဲၣ်က့ၤ, ဖးနၤ, ဖးနၤ နတဲကဒ်မ့ၢ်ကန့ၢ်ပှၤညီလၢမ့ၢ်လၢဝံဒ်ဖးနၤ, နတဟဲကီးလီၤကွၢ်လဲၣ်, နတနၤ, ကီးလီၤကွၢ်လဲၣ်, တဲမလီၤဒ်, S play, S L play, S L play, အိၣ်ဖးန့ၣ်, မ့ၢ်ကိးတယိာ်န့ၣ်ကီးလီၤကွၢ်လီၤ, ကိးတယိာ်ကီးဝဲလဲၣ်, ယိာ်ကွၢ်လၢ, ယိာ်ကွၢ်လီၤ, တဲ, ကံၣ်နနၤ, ကံၣ်နနၤ အိၣ်ဖးန့ၣ်, ယိာ်ကွၢ်လၢကံၣ်နနၤ, ကိးတယိာ်န့ၣ် ယိာ်ကွၢ်လၢကံၣ်နနၤမ့ၢ်ဧါ, ကံၣ်နနၤ ကံၣ်နနၤ, နကၢ်ပတခွါအိၣ်ခိးနၤတမီၤ, ကိးတယိာ်လံ, ခိးလၢဘျဲလံ, နဘဲမ့ၢ်ဧါ, တၢ်လီၢ်ဝဲကိးလီၤမနုၤလဲၣ်, တၢ်လီၢ်ဝဲကိးလဲၣ်, မရမိၢ်စလးဖိ, စလးဖိ, မနုၤလဲၣ်, မရမိၢ်, စလးဖိ, စလးဖိ, ဖးန့ၣ်နီၤ, မုၢ်ဒီးဟီဒီး, ဖိဟဲတုၤဘၣ်ယၤမုၢ်လီၤ, ဒ်လဲၣ်, ကိးညါအဝဲတအိၣ်ကီးဘၣ် အိၣ်လၢဖါတံၢ်ဟီန့ၣ် ဟ့ၣ်လံာ်ထီၣ်ကီးဒီးယၤဘ့ၣ်, ဖါတံၢ် အမိၢ်လၢမုၢ်ကနီၤ, မိၢ်လၢလါစ့ဖီ, မ့ၢ်အိၣ်လၢလါစ့ဖီဒ်ဘၣ်မံ ဘၣ်ပျဲမံလၢဒၢးပူၤ, မ့မ့ၢ်လၢကစၢ်ဂၤဒ်ဘၣ်မံလၢ, တၢ်မံဖီနၤဒ်, ဝဲတၢ်ခါဒ်ဘၣ်ခိးလၢခံကဲး, ကမမမလဲၣ်, န့ၣ်, စံဃ့ထီၣ်လၢကၠီကါ, မ့ၢ်လိၣ်သးဒ်, ဖဲမ့ၢ်နၢ်တၢ်ဝဲအံၤဒိၣ်ဒံး, နတၢ်ကတိၤဖိတဖၣ် ဆူလၢကလံၤမုၢ်အဆၣ်, ယဘၣ်တူၢ်ယဲၢ်, ဟီဘၣ်ဆၣ်ယတသးကညီၤ, တၢ်ဂ့ၢ်ကီထံတလီၤကၠီဖိ, နဒုးကဲထီၣ်က့ၤနပီၣ်လဲၣ်ဒိၣ်, ဘံထိကံယၤကိးတယိာ်မး, တခွး, ဖဲၡံ, ပာ်လၢကၢ်တဲဝဲ, တခွး, ထီၣ်ကွၢ်န့ၢ်ယၤ, လူၤကံၣ်, ကဘၣ်ဘဲနီၤ, ကဘၣ်ဝံၤနီၤ, ပယီၤမုၣ်ကယၤ ပယီၤမုၣ်ကဒီး, ဒီးနမၤခံခွါလၢ်, ခွါလၢပယီၤမုၣ်နအဲၣ်ဘၣ်နီၤ, တူကိးဝဲကိးဝဲမုၢ်နီၢ်တၢ်, နကိးသးလၢသးဘိဒ်မ့ၢ် မ့ၢ်နကိးသးဘိ, ကိးဒံး, ယကွၢ်လီၤဒ်ဒ်ယဒ်လီၤအဲၣ်, နကွၢ်ဒ်ယဘၣ်လဲၣ်န့ၣ်, ဒ်ယဒ်လီၤ, ယဒိးန့ၢ်ဘံထီၣ်မူဒံး, ဖးနၤ, ဖးနၤ မ့ၢ်ယဒိးန့ၢ်ဘူးလၢတၢ်ဒိးန့ၢ်အိၣ်ဒုးဖးန့ၣ်, အီၣ်က့ၤအီၣ်ဝဲ, ကျီနီၢ်ကဲယၤ, အဘီခီဃာ်လၢ, ကိးတယိာ်, ဖးန့ၣ်, န့ၣ်, အီၣ်လံ, အီၣ်က့ၤအီၣ်ဝဲ, မ့ၢ်ဘၣ်ဃးသံးဒ်နဖျးလံနီၤ, ဖျးလံနီၤ, တၢ်တဂ့ၤဘၣ်နီၤ, တၢ်တဂ့ၤဘၣ်ဘံထူသ့ၣ်ညါနီၤ, အဝဲသ့ၣ်န့ၣ်နီၤ အီၣ်ဘျီကဲထီၣ်ဒီးပှၤဟးဂီၤ, ကဲဝဲဒၣ်ဟးဂီၤနီၤ, မ့ၢ်ယၤ, လၢစံးတဲ, လၢစံးတဲနၤ, လီၤတံၢ်, ကဲအီၣ်ပၠးနီၢ်မီၢ်လၢပခီလံဒီး ခီဒိလံဒီး, နတအီၣ်ပၠးနီၢ်မီၢ်ဒံး အီၣ်က့ၤအီၣ်ဝဲအီၣ်, ဆ့ၣ်နီၤဘိအံၤသရၣ်ဘံထူဝဲ, ခဲမုၢ်ဆ့ၣ်ဒုးဘၣ်ဒ့တၢ်လၢတၢ်လီၤ, ခဲမုၢ်ဆ့ၣ်ဘၣ်ဒ့တၢ်လၢတဲ, ကဲဒီးမူတကိးတဲခိးကွၢ်ဒီး, ခိးကွၢ်ဒ့မုၣ်ဒါလါစ့ဖါ, အီၣ်တၢ်နာ်က့ဒီး ကွၢ်ကၠူၣ်လၢန့ၣ်လီၤ ကိးလါစ့ဖါဒီး, မၤတၢ်ဒီးအထံဆၢက့ၤ, ဒ်လဲၣ်, ညၣ်ဖိဝါထံ, အမၤဝဲ အမၤမနုၤလဲၣ်, အမၤဝဲလၢညၣ်ဖိ, OK နီၤ တမူတကိးသ့ၣ်နီၤ ဘံထူဟံၣ်အီၣ်ကိးတယိာ်မး, အီၣ်ဝဲဘဲတဘဲဒၣ်, ကွၢ်ဘၣ်ကိးတယိာ်ကစၢ်ဂ့ၤတလၢဝဲဒၣ်, ကိးတယိာ်မး, လါတစဲးဘၣ်ဒိလီၤခီဝဲဒံး ကွၢ်, ကဲမၤသးလဲၣ်, ကိးညၣ်ဖးဒိၣ်ယၤ, ကိးညၣ်ဖးဒိၣ်, နကွၢ်ဒိၣ်တၢ်ဂ့ၤနီၤ, နကိးလၢမူတဲကဲ ကဲ, လၢအဝဲဟီၣ်ကိးယမိၢ်ဒီး, မံၤဝါကဲဘၣ်, နကိးဘံထူအမိၢ်လၢမံၤဝါတကဲအီၤ, နကိးဘံထူအမိၢ်လၢမံၤဝါတကဲအီၤ ကဲနီၤ, ကဲဒၣ် ကဲဒၣ်. မ့ၢ်တကဲဒီး ထံလီၤတံၢ်ထံပဒဲအိၣ်ဂၤ. မ့ၢ်ဒ်ဘျီယၤန့ၣ် ထံနီၤဖး မိၢ်မိၢ်ဒဲးဖဲတဂၤလံနီၤ. ဟါ, မ့ၢ်ဧါ, လီၤတံၢ်ဧါ, လၢဟံးထံသ့ၣ်နီၤ မိၢ်သးထံ, ဟံးထံတကိး.